အဆိဆၢဂ့ၤဆၢဝါသုလၢ Happy Father's Day န့ၣ်လီၤ. Not too strong. Okay. ဆိစံးဘျုးဘၣ်ကစၢ်ယွၤအဘျုးအဖှိၣ် လၢဃုထၢယၤဒ်သိးယကဟ့ၣ်ဘၣ်တၢ်ကစီၣ်လၢဘၣ်မုၢ်နံၤတနံၤညါအံၤအဃိ, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးစံးဘျုးဘၣ်စ့ၢ်ကီး UKBC ပိာ်မုၣ်ကရၢခိၣ်လၢအမ့ၢ်ဖံကံလူးဟ့ၣ်ယၤတၢ်ဆၢကတီၢ်အဃိ, စံးဘျုးဘၣ်အီၤစ့ၢ်ကီးဒိၣ်မးန့ၣ်လီၤ. တနံၤညါအံၤတၢ်ကစီၣ်ကမ့ၢ်ဝဲဒၣ် ပၢ်အမုၢ်နံၤတၢ်ကစီၣ်, တၢ်ကစီၣ်ဝဲအံၤကမ့ၢ်ဝဲဒၣ် ဖိတၢ်ကစီၣ်ဆူပၢ်သ့ၣ်တဖၣ်အအိၣ်န့ၣ်လီၤ. အဝဲန့ၣ် ဖိသ့ၣ်တဖၣ် လိၣ်ဘၣ်ဝဲဒၣ်ပၢ်ဒ်လဲၣ်တဂၤလဲၣ်န့ၣ်လီၤ. ဖိန့ၣ်လိၣ်ဘၣ်ဝဲဒၣ်ပၢ်လၢအကဃုကယာ်အီၤ, အကကတဲာ်ကတီၤတၢ်လၢအဂီၢ်, ဒီးအကသိၣ်လိသီလိအီၤ, ဒီးအကအဲၣ်အီၤကွံအီၤန့ၣ်လီၤ. ဒီးပၢ်မူဒါစ့ၢ်ကီးမ့ၢ်ဝဲဒၣ် the role of the father is to provide, to protect, to train and love his family န့ၣ်လီၤ. ပၢ်န့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤအနီၣ်ဝံာ်ခံ the main key to the blessing for the entire family. ပၢ်န့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤအနီၣ်ဝံာ်ခံလၢဟံၣ်ဖိဃီဖိအဂီၢ်န့ၣ်လီၤ. ပၢ်မ့ၢ်အိးထီၣ်တၢ်ဆိၣ်ဂ့ၤနီၣ်ဝံာ်ခံဒီး တၢ်ဆိၣ်ဂ့ၤဟဲနုာ်, ပၢ်မ့ၢ်တအိးထီၣ်တၢ်ဆိၣ်ဂ့ၤနီၣ်ဝံာ်ခံဒီး တၢ်ဆိၣ်ဂ့ၤလဲၤကပာ်ကွံာ်ဟံၣ်ဖိဃီဖိန့ၣ်လီၤ. လံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် ပၢ်သ့ၣ်တဖၣ်အါဂၤလၢအဲၣ်ယွၤ ဘျံးယွၤ နာ်ယွၤသနာ်က့ လီၤတူာ်လီၤကာ်ဝဲဒၣ်လၢ တနီၤနီၤန့ၣ် လီၤတူာ်လီၤကာ်ဝဲဒၣ်လၢ ပၢ်မူဒါ ပၢ်အတၢ်ဖံးတၢ်မၤန့ၣ် ပကထံၣ်ဘၣ်အီၤန့ၣ်လီၤ. နီၣ်ဂံၢ် 1 လၢဟံၣ်ပူၤဃီပူၤ တၢ်ဂ့ၢ်ကီမ့ၢ်အိၣ်ထီၣ်န့ၣ် ဖိသ့ၣ်တဖၣ်မုၢ်လၢ်ဝဲဒၣ်အပၢ်လၢ ကဟံးထီၣ်ဖီၣ်ထီၣ်တၢ်ဂ့ၢ်န့ၣ်လီၤ. Number one, kids expect their father to take action when there is an issue. ပကထံၣ်ဘၣ် 2 ၡမူၤအ့လး အဆၢဒိၣ် 13 တုၤလၢ 18 န့ၣ် စီၤပၤဒၤဝံးအ family အဂ့ၢ်, စီၤပၤဒၤဝံးအဖိသၢဂၤအပြဿနာ, စီၤအၤဘၡါလိၣ်န့ၣ်မ့ၢ်စီၤပၤဒၤဝံးအဖိသၢဂၤတဂၤ, အဝဲအပုၢ်ပိာ်မုၣ်နီၢ်တၤမၤန့ၣ် ဘၣ်တၢ်မၤဆူၣ်အီၤလၢ စီၤဒၤဝံးအဖိခွါ အခီပညီအဝဲၢ်ဒူချၢ လၢစီၤအၤမနိၣ်န့ၣ်လီၤ. အပၢ်ဒ်သိးသိးအမိၢ်တဒ်သိးဘၣ်. ခီဖျိစီၤအၤမနိၣ်မၤကမၣ်တၢ်ဒ်န့ၣ်အဃိသတးန့ၣ် စီၤပၤဒၤဝံးသ့ၣ်ညါဝဲ, ဒီးစီၤပၤဒၤဝံးသးဒိၣ်ဝဲဒၣ်, ဘၣ်ဆၣ်န့ၣ် စီၤပၤဒၤဝံးတသိၣ်ဂ့ၤသီဂ့ၤအဖိဘၣ်. ခီဖျိစီၤပၤဒၤဝံးအတၢ်လီၤတူာ်လီၤကာ်လၢတဘှီဘၣ်က့ၤအဖိအသးန့ၣ် တၢ်ဒဲးဘးစးထီၣ်ကဲထီၣ်အသးလၢ အဟံၣ်ဖိဃီဖိအပူၤန့ၣ်လီၤ. ဖဲန့ၣ်အဆၢကတီၢ်စီၤအၤဘၡါလိၣ်န့ၣ် မုၢ်လၢ်ဝဲဒၣ်လၢအပၢ်စီၤပၤဒၤဝံး ကဟ့ၣ်တၢ်ကမၣ်ကသိၣ်ဂ့ၤဝဲဒၣ် အဝဲၢ်ဒူချၢလၢအမ့ၢ်စီၤအၤမနိၣ်, ဘၣ်ဆၣ်စီၤပၤဒၤဝံးန့ၣ် တမၤဝဲဒၣ်ဘၣ်. အခီပညီအိၣ်မူဝဲဖှံဖှံ တကယူၢ်စဲဝဲဒၣ် ပြဿနာဝဲအံၤဘၣ်. စီၤအၤဘၡါလိၣ်အခီဝဲဒၣ် 2 နံၣ်ဝံၤလီၢ်ခံန့ၣ် စးထီၣ်ပူထီၣ်လီထီၣ်တၢ်ဒ်န့ၣ်လီၤ. စးထီၣ်မၤတၢ်ဒဲးဘးလီၤ. အဆိကတၢၢ်မၤသံက့ၤဝဲဒၣ်စီၤအၤမနိၣ်, ဒီးဒွဲၣ်အူဝဲဒၣ်စီၤပၤဒၤဝံးအသုးခိၣ်ဖးဒိၣ် စီၤယိၤအၤအစံာ်သ့ၣ်တဖၣ် လူၤဃုဆံန့ၢ်က့ၤဝဲဒၣ် အပၢ်အဘီအမုၢ်, ဒီးမံဃုာ်ဝဲဒၣ်အပၢ်သံးမါအဂၤ 10 လၢနီၢ်အခိၣ်ဒူဖီခိၣ်, ဒီးအဒိၣ်ကတၢၢ်လူၤမၤသံက့ၤဝဲဒၣ်အပၢ်န့ၣ်လီၤ. လီၢ်ခံကတၢၢ် စီၤအၤဘၡါလိၣ်ဘၣ်တၢ်မၤသံအီၤလၢ စီၤဒၤဝံးအသုးခိၣ်ဖးဒိၣ်စီၤယိၤအၤ ခီဖျိစီၤဒၤဝံးအတၢ်လီၤတူာ်လီၤကာ်လၢ အကဘၣ်သိၣ်ဂ့ၤအဖိ, ဘၣ်ကဟံးထီၣ်ဖီၣ်ထီၣ်ပၢ်တၢ်ဖံးတၢ်မၤ, တမၤလၢထီၣ်ပှဲၤထီၣ်အဃိသတးန့ၣ် တၢ်ဒဲးဘးနုာ်လီၤလၢအဟံၣ်ဖိဃီဖိအပူၤ, ဒီးတၢ်ဒဲးဘးန့ၣ် ကတၢၢ်က့ၤဝဲဒၣ်လၢ အဖိသ့ၣ်တဖၣ်အတၢ်အိၣ်မူအပူၤန့ၣ်လီၤ. အဃိသတးလၢပဟံၣ်ပူၤဃီပူၤ ပၢ်သ့ၣ်တဖၣ်မ့ၢ်တဟံးထီၣ်ဖီၣ်ထီၣ်ပၢ်အမူဒါလၢလၢပှဲၤပှဲၤန့ၣ် တၢ်ဒဲးဘးနုာ်လီၤဝဲဒၣ်လၢ ဟံၣ်ပူၤဃီပူၤသ့ဝဲဒၣ်န့ၣ်လီၤ. ခံဘီတဘီ, ဖိလိၣ်ဘၣ်ဝဲဒၣ်လၢပၢ်လၢအဆၢတဲာ်တၢ်ရှဲရှဲ. Kids want their father to be straightforward. ပြတ်သားသောအဖေ အလိုရှိတယ်။ 1 စီၤပၤအဆၢဒိၣ် 2 န့ၣ် ပကထံၣ်ဘၣ်လၢစီၤပၤဒၤဝံး အဝဲတချုးသံန့ၣ် ကမၢဝဲစီၤပၤစီၤၡလိၤမိၤထီၣ်အလီၢ်န့ၣ် တဘိးဘၣ်သ့ၣ်ညါဆိပာ်စၢၤဘၣ်, တကတဲာ်ကတီၤဆိပာ်စၢၤဘၣ်, ပာ်ဝဲဒၣ်တၢ်ဂ့ၢ်တခါအံၤလၢဖှံဖှံလီၤ. ဒီးန့ၣ် အဖိခွါစီၤအဒိနံယၤ အဝဲမ့ၢ်ပှၤအဒိၣ်ဒီးဆိကမိၣ်လီၤအသးလၢသးပၢ်မ့ၢ်သံန့ၣ် သးကကဲထီၣ်စီၤပၤလီၤ. ဘၣ်ဆၣ်တုၤမ့ၢ်စီၤပၤဒၤဝံးဒိးဘၣ်သ့ၣ်ညါက့ၤအလီၢ်ခံန့ၣ် စဲၤခံလံမး, ဖဲန့ၣ်န့ၣ် စီၤအဒိနံယၤ သူၣ်ဒိၣ်သးဖျီတၢ် ဒီးပူထီၣ်လီထီၣ်က့ၤတၢ်, ဒီးဂုာ်ဆှံန့ၢ်က့ၤဝဲ အပၢ်ဘီမုၢ်ထံကီၢ်, ထီဒါက့ၤဝဲဒၣ်အပုၢ်စီၤပၤစီၤၡလိၤမိၤ, လီၢ်ခံကတၢၢ်စီၤအဒိနံယၤဘၣ်တၢ်မၤသံအီၤလၢစီၤပၤစီၤၡလိၤမိၤ, ခီဖျိစီၤဒၤဝံးအတၢ်ဆၢတဲာ်တအိၣ်ဝဲဒၣ် ပျဲပျဲသးသးအသးန့ၣ် ဒီပုၢ်ဝဲၢ်သ့ၣ်တဖၣ်ဘၣ်မၤသံလီၤအသး, တၢ်ပူထီၣ်လီထီၣ်အိၣ်ထီၣ်ဝဲဒၣ်လၢ ဟံၣ်ပူၤဃီပူၤန့ၣ်လီၤ. အဃိသတး 1 စီၤပၤအဆၢဒိၣ် 1 အဆၢဖိ 6 န့ၣ် တဲဝဲဒၣ်လၢ ပဟံၣ်ပူၤဃီပူၤမ့ၢ်ဂ့ၤ, ပတၢ်တီခိၣ်ရိၣ်မဲအပူၤမ့ၢ်ဂ့ၤ, တၢ်အရ့ဒိၣ်ကတၢၢ်န့ၣ် တၢ်သိၣ်တၢ်သီန့ၣ်လီၤ. သၢဘီတဘီ, ပမ့ၢ်တသိၣ်က့ၤသီက့ၤတၢ်သိၣ်တၢ်သီလၢပဖိပလံၤဃံဃံန့ၣ် ကဲထီၣ်ဝဲဒၣ် ယွၤစံၣ်ညီၣ်ဝဲဒၣ်ပဖိသ့န့ၣ်လီၤ. Failure to discipline effectively can lead to divine judgment to the kids. 1 ၡမူၤအ့လးအဆၢဒိၣ် 2 ပကထံၣ်ဘၣ်လၢစီၤအ့လံၤ, အဝဲမ့ၢ်ပှၤလုၢ်တၢ်ဖးဒိၣ်တဂၤ the highest priest ဒီးဘၣ်တၢ်မၤစၢၤအီၤလၢအဖိခွါခံဂၤ လၢတၢ်လုၢ်ဟံၣ်အပူၤ, အဖိခွါခံဂၤန့ၣ် လံာ်စီဆှံတဲဝဲဒၣ်လၢ မ့ၢ်ပှၤလၢပှၤအလုၢ်အပှ့ၤတအိၣ်, ပှၤလၢအဟးဂီၤဖိ, ပှၤလၢပှၤသူဂီၤတသ့. ဘၣ်မနုၤလဲၣ်န့ၣ် စီၤအ့လံအဖိခွါခံဂၤန့ၣ် အမံၤမ့ၢ်ဝဲဒၣ်စီၤဃၤနဖံဒီးစီၤဖံနဃၣ်, ပှၤခံဂၤန့ၣ် အဝဲ လုၢ်ဟံးန့ၢ်ဝဲဒၣ်ကစၢ်ယွၤအလီၢ်, ဃုကစၢ်ယွၤအတၢ်, အခီပညီ တၢ်လၢပှၤဟဲလုၢ်ထီၣ်ပာ်ထီၣ်တၢ်သ့ၣ်တဖၣ်လၢအဂ့ၤသ့ၣ်တဖၣ်န့ၣ် အဝဲဒၣ်ဟံးကွံာ်ဝဲ, တၢ်လၢအတဂ့ၤသ့ၣ်တဖၣ်ဟ့ၣ်ဝဲကစၢ်ယွၤ, တကးဒံးဘၣ် ပှၤပိာ်မုၣ်လၢဟဲလုၢ်ပာ်ထီၣ်တၢ်မ့ၢ်အိၣ်န့ၣ် အဝဲသ့ၣ်တဖၣ်မၤဆူၣ်မၤစိးဝဲဒၣ်. အဃိတၢ်ဂ့ၢ်တခါအံၤန့ၣ် ကစၢ်ယွၤဟ့ၣ်ဝဲဒၣ်တၢ်ပလီၢ်လၢအပၢ် စီၤအ့လံ ဘၣ်ဆၣ်လံာ်စီဆှံတဲဝဲဒၣ်လၢ စီၤအ့လံသိၣ်အဖိသနာ်က့ တသိၣ်လိဝဲဒၣ်ဃံဃံဘၣ်, effective တဖြစ်ဘၣ်. တသိၣ်လိဝဲဒၣ်ဃံဃံအသးန့ၣ် ဒ်သိးကစၢ်ယွၤတဲအသိး သးကစံၣ်ညီၣ်နဖိခွါခံဂၤအသိးန့ၣ်, လီၢ်ခံကတၢၢ်အဖိခွါခံဂၤ ဘၣ်တၢ်စံၣ်ညီၣ်လၢကစၢ်ယွၤ ဘၣ်တၢ်မၤသံအီၤလၢ ပှၤဖလ့ၡတၢ်ဖိန့ၣ်လီၤ. အဃိသတး လံာ်စီဆှံ 1 ၡမူၤအ့လးအဆၢဒိၣ် 2 ဒုးသ့ၣ်နီၣ်ထီၣ်က့ၤပှၤလၢ ပမၤယွၤအတၢ်မၤဂ့ၤထဲလဲၣ်ထဲလဲၣ်သနာ်က့ ပမ့ၢ်တအိၣ်ဒီးတၢ်သိၣ်တၢ်ဘှီဘၣ်က့ၤတၢ် ဆူပဖိပလံၤ, ပမ့ၢ်တနံၣ် ကယူတစးန့ၣ် negligent ကယူမစးန့ၣ် တၢ်သူၣ်ဟးဂီၤသးဟးဂီၤ တၢ်သူၣ်ပဒိၣ်သးဘၣ်ဒိအိၣ်လၢဟံၣ်အပူၤသ့န့ၣ်လီၤ. ကတိၤဒိ အဆၢဒိၣ် 13 အဆၢဖိ 24, မိၢ်မ့ၢ်ဂ့ၤ ပၢ်မ့ၢ်ဂ့ၤလၢအတသိၣ်အဖိန့ၣ် တဲဝဲဒၣ် မ့ၢ်အသးဟ့အဖိလီၤ. တၢ်သိၣ်တၢ်သီန့ၣ် တမ့ၢ်ထဲတၢ်ဘှီဘၣ်က့ၤတၢ်ကမၣ်ဘၣ်, မ့ၢ်စ့ၢ်ကီးတၢ်နဲၣ်လိတၢ်အဘၣ်န့ၣ်လီၤ. အဒိ ဖိသၣ်တဂၤဒ့တၢ်မ့ၢ်ကမၣ်န့ၣ် ပတဲအီၤလၢနတၢ်ကမၣ်လံန့ၣ် တဝံၤဝဲဘၣ်. နဘၣ်တဲဘၣ်အီၤလၢ နအိၣ်ဖဲလဲၣ်တဖျၢၣ်အဘၣ်လဲၣ်န့ၣ် နဘၣ် train က့ၤအီၤလၢ နအိၣ်ဘၣ်စ့ၢ်ကီးန့ၣ်လီၤ. Correct and train. အဃိသတးန့ၣ် တၢ်ဒိၣ်ကတၢၢ်န့ၣ် ဒ်သိးပဟံၣ်ပူၤဃီပူၤ တၢ်သူၣ်အုးသးအုးတအိၣ်ထီၣ်အဂီၢ်န့ၣ် ပဘၣ်မၤလိနဲၣ်ယုာ်ပဖိပလံၤလၢ တၢ်အးလီၤသးဆူယွၤစုပူၤ လၢတၢ်မ့ၢ်တၢ်တီအကျဲန့ၣ်လီၤ. လွံၢ်ဘီတဘီ ပစၢၤပသွဲၣ်ပဖိပလံၤ အတၢ်အိၣ်မူအတလုၢ်လၢ်သကဲးပဝးန့ၣ် သန့ၤထီၣ်သးလၢပၢ်တဂၤအဖီခိၣ်န့ၣ်လီၤ. ယံးရမံယၤ အဆၢဒိၣ် 35 အဆၢဖိ 12 တုၤလၢ 17, ပကထံၣ်ဘၣ်စီၤယိၤနဒး, ယဟိနဒး နီၣ်ဂံၢ် 4 န့ၣ် the life and behavior of the descendants depend on a father. စီၤယိၤနဒၣ်န့ၣ် အဝဲလီၤစၢၤလီၤဝဲသ့ဝဲဒၣ်လၢစီၤရ့ကၤအဒူၣ်ဖိထၢဖိ, စီၤယိၤနဒၣ်မၢလီၤဝဲဒၣ်အဖိ, သိၣ်ဝဲအဖိဒ်သိးကဘၣ်လဲၤတၢ်ဒီးယွၤလၢတၢ်နာ်, ဒီးအဒိၣ်ကတၢၢ်ဘၣ်တအိၣ်သံအိၣ်ဂၤဘၣ်, ဘၣ်တအိၣ်မူၤသးဘၣ်. စီၤယိၤနဒၣ်သံဝံၤအလီၢ်ခံအနံၣ် 200 ဘျဲၣ်သနာ်က့န့ၣ် အဖိအလံၤသ့ၣ်တဖၣ် ဒိကနၣ်အပၢ်အတၢ်မၤလိာ်, ဒီးလူၤပိာ်ထွဲအပၢ်တၢ်မၤလိာ်အသးန့ၣ် ကစၢ်ယွၤထံၣ်ဝဲဒၣ်, ဒီးကစၢ်ယွၤဒုးကဲထီၣ်တၢ်မၤလိလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ဖဲန့ၣ်အဆၢကတီၢ် ကစၢ်ယွၤမၢလိာ်ဝဲဒၣ်ဝံယံးရမံယၤ ကလဲၤစၢကွၢ်ဝဲဒၣ် စီၤအဒိနံယၤ, စီၤယိၤနဒၣ်အဖိသ့ၣ်တဖၣ်, လဲၤဒုးအိၣ်မူကွၢ်စပံးထံ, ဒ်သိးယွၤမၢလီၤအသိး ဝံယံးရမံယၤလဲၤစိာ်ဝဲစပံးထံ မၢဝဲ စီၤယိၤနဒၣ်အဖိအလံၤသ့ၣ်တဖၣ်အိၣ်မူလီၤအသး. ဖဲန့ၣ်အဆၢကတီၢ်အဖိအလံၤသ့ၣ်တဖၣ်တအိၣ်ဝဲဒၣ်ဘၣ်, ဒီးဝံသံကွၢ်ဘၣ်မနုၤလဲၣ်, ပပၢ်မၢလိာ်တ့ၢ်ပှၤလၢ ပဘၣ်တအိၣ်တၢ်မူၤတၢ်ဘှီဘၣ်. အဝဲန့ၣ် စီၤယိၤနဒၣ်သံဝံၤအနံၣ် 200 လီၢ်ခံသနာ်က့န့ၣ် တၢ်မၤလိလၢအမၢလိာ်တ့ၢ်အဖိအလံၤသ့ၣ်တဖၣ် လူၤပိာ်ထွဲ မၤပိာ်ထွဲဝဲဒၣ်အဃိ ကဲထီၣ်တၢ်မၤလိလၢပှၤအံၣ်စရ့လးဖိဒီးပဝဲနၤယၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတး လၢပတၢ်အိၣ်မူပူၤန့ၣ် ဒ်သိးပဖိပလံၤသ့ၣ်တဖၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤအဂီၢ်န့ၣ် ပကဟ့ၣ်သါပဖိလၢတၢ်မနုၤလဲၣ်. What legacy can you pass on to your children that will be a blessing to them? တၢ်အိၣ်မူလၢပအိၣ်မူမူဒ်န့ၣ် မုၢ်တနံၤကကဲထီၣ်တၢ်ဟ့ၣ်သါလၢပဖိပလံၤန့ၣ်လီၤ. ပၢ်လၢအဲၣ်ယွၤန့ၣ် အဲၣ်ဟံၣ်ဖိဃီဖိန့ၣ်လီၤ. အ့းဖ့းစူးအဆၢဒိၣ် 5 အဆၢဖိ 25, ပၢ်လၢအအဲၣ်ယွၤန့ၣ် ဟံးစုနဲၣ်ကျဲဒၣ်ဟံၣ်ဖိဃီဖိန့ၣ်လီၤ. ယိၤၡူအဆၢဒိၣ် 24 အဆၢဖိ 15, ပၢ်လၢအဲၣ်ယွၤန့ၣ် ကတဲာ်ကတီၤတၢ်န့ၣ်လၢအဟံၣ်ဖိဃီဖိအဂီၢ်န့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 19, ပၢ်လၢအဲၣ်ယွၤန့ၣ် ဟ့ၣ်တၢ်သိၣ်လိသီလိတၢ်ကူၣ်သ့လၢအဟံၣ်ဖိဃီဖိန့ၣ်လီၤ. 5 မိၤၡ့အဆၢဒိၣ် 6 အဆၢဖိ 6, ပၢ်လၢအဲၣ်ယွၤန့ၣ် ဘှီဘၣ်က့ၤတၢ်န့ၣ်လီၤ. ဧ့ၤဘြံၤအဆၢဒိၣ် 12, အ့းဖ့းစူးအဆၢဒိၣ် 6 အဆၢဖိ 4, ပၢ်လၢအဲၣ်ယွၤန့ၣ် သဲးလိဝဲဒၣ်တၢ်ပျၢ်တၢ်တၢ်ကမၣ်န့ၣ်လီၤ. Demonstrate forgiveness. လူၤကၣ်အဆၢဒိၣ် 15. အဃိသတး တၢ်အိၣ်မူလၢပအိၣ်မူဘၣ်သ့ၣ်တဖၣ် တၢ်အိၣ်မူလၢအအိၣ်မူဒ်န့ၣ် မုၢ်တနံၤကကဲထီၣ်တၢ်စံၣ်စိၤတဲစိၤ, ကကဲထီၣ်တၢ်ဟ့ၣ်သါလၢအစၢၤအသွဲၣ်သ့ၣ်တဖၣ်အဂီၢ်န့ၣ်လီၤ. လီၢ်ခံကတၢၢ် ယကတဲဘၣ်ပှၤခံဂၤအဂ့ၢ် လၢကီၢ်အမဲရကၤပူၤလၢ Central New York ဖဲအံၤ နီၣ်ဂံၢ်တၢတဂၤန့ၣ် Jonathan Edwards, နီၣ်ဂံၢ်ခံဂၤတဂၤန့ၣ် Max Jukes. Jonathan Edwards ဘၣ်သံဝံၤအနံၣ် 150 ဝံၤလီၢ်ခံ ဘၣ်တၢ်လူၤက့ၤ အထူထံ တၢ်သမူအဂ့ၢ်, ဘၣ်တၢ်လူၤက့ၤအဂ့ၢ်လၢ ကီၢ်အမဲရကၤပှၤကူၣ်ဘၣ်ကူၣ်သ့တဂၤလၢအမ့ၢ်ဝဲဒၣ် A. E. Winship, အဝဲ Professor Winship လူၤဝဲဒၣ် Jonathan Edwards အဂ့ၢ် လူၤဝဲန့ၣ် ထံၣ်ဝဲလဲၣ် Jonathan Edwards န့ၣ် မ့ၢ်ဝဲဒၣ်ပှၤလၢအစံၣ်တဲၤတဲလီၤတၢ်တဂၤ, အသးအိၣ် 13 နံၣ်ခါန့ၣ် လဲၤထီၣ်ဝဲဒၣ် Yale University, ဒီးဟံးမါလၢပှၤလၢအဲၣ်ထူအဲၣ်ယွၤ, ဒီးကဲထီၣ် Jonathan Edwards န့ၣ် ကဲထီၣ်ဝဲဒၣ် Princeton College အကၠိခိၣ် President ဖးဒိၣ်တဂၤန့ၣ်လီၤ. အဝဲအတၢ်မၤလၢအမၤကိးနံၤဒဲးလၢအဟံၣ်ဖိဃီဖိအပူၤန့ၣ် ပှၤထံၣ်ဝဲအီၤလၢတၢ်လီၤကမၢကမၣ်ဖးဒိၣ်တခါ, ကိးဟါဒဲးန့ၣ် အိၣ်သကိး ကတိၤသကိးတၢ်လၢအဖိ 10 ဂၤ, အဖိဝဲဒၣ် 10 ဂၤ, ကတိၤသကိးအဖိတၢ်, ဘါယုၢ်န့ၢ်ဝဲတၢ်, ဒီးကိးဟါဒဲးဆိၣ်ဂ့ၤအဖိတဂၤစုာ်စုာ်န့ၣ်လီၤ. ခီဖျိ Jonathan Edwards အတၢ်အိၣ်မူလၢအအိၣ်တ့ၢ်န့ၣ် ကဲထီၣ်တၢ်ဟ့ၣ်သါလၢအဖိအသးန့ၣ် Jonathan Edwards သံဝံၤအနံၣ် 150 လီၢ်ခံ အစၢၤအသွဲၣ်န့ၣ် ဘၣ်ဆိၣ်ဂ့ၤဝဲဒၣ် လၢအစၢၤအသွဲၣ်အပူၤန့ၣ် ကီၢ်အမဲရကၤ vice president အိၣ်ဝဲဒၣ်တဂၤ, dean of a law school, law school အမူဒါခိၣ်ဝဲဒၣ်တဂၤ, အဒူၣ်အစၢၤအသွဲၣ်အကျါန့ၣ်, ဒီး dean of medical school ကသံၣ်သရၣ်ကၠိအမူဒါခိၣ်ဝဲဒၣ်တဂၤ, US senator အိၣ်ဝဲဒၣ်သၢဂၤ, US governor အိၣ်ဝဲဒၣ်သၢဂၤ, mayor အိၣ်ဝဲဒၣ်သၢဂၤ, college ကၠိခိၣ်အိၣ်ဝဲဒၣ် 13 ဂၤ, စံၣ်ညီၣ်ကွီၢ်ဝဲဒၣ်အဂၤ 30, ကသံၣ်သရၣ်အဂၤ 60, ဒီး professor အိၣ်ဝဲဒၣ် 65 ဂၤ, ပှၤသိၣ်လိအ college ကၠိခိၣ်, အဝဲအစၢၤအသွဲၣ်, သုးခိၣ်သုးနၢ်အိၣ်ဝဲဒၣ် 75 ဂၤ, ပှၤမၤပဒိၣ်တၢ်မၤလၢ officer သ့ၣ်တဖၣ်အိၣ်ဝဲဒၣ်အဂၤ 80, lawyer အိၣ်ဝဲဒၣ်အဂၤ 100, ပှၤစိာ်တၢ်သးခုကစီၣ်အိၣ်ဝဲဒၣ်အဂၤ 100, ဒီးဖဲန့ၣ်အဆၢကတီၢ် အစၢၤအသွဲၣ်လၢအသူၣ်ဘီၣ်သးစၢ်အကျါန့ၣ် ဖျိထီၣ် college ကၠိအိၣ်ဝဲဒၣ် 285 ဂၤ. ဘၣ်မနုၤပဘၣ်တဲအစၢၤအသွဲၣ်အဂ့ၢ်လဲၣ်, ခီဖျိဘၣ်တဂၤအံၤ အိးထီၣ်ဝဲဒၣ်တၢ်ဆိၣ်ဂ့ၤနီၣ်ဂံၢ်ခံအဃိသတးန့ၣ် အစၢၤအသွဲၣ်သ့ၣ်တဖၣ် မ့ၢ်ကဲထီၣ်ဝဲဒၣ်ပှၤဒူၣ်ပှ့ၤဒိၣ်ပှ့ၤဒိၣ် ဘၣ်ဆိၣ်ဂ့ၤဆိၣ်ဝါဝဲဒၣ်. ပှၤခံဂၤတဂၤမ့ၢ်ဝဲဒၣ် Max Jukes, အဝဲန့ၣ် အဂ့ၢ်န့ၣ်ဘၣ်တၢ်လူၢ်အီၤလၢ American sociologist Richard Dugdale လူၤဃုသ့ၣ်ညါဝဲဒၣ်အဂ့ၢ်အကျိၤ, ဒီးထူထံ ဒီးထံၣ်ဘၣ်ဝဲလၢ Max Jukes န့ၣ် မ့ၢ်ဝဲဒၣ်ပှၤလၢအတအဲၣ်ယွၤ, ဟံးမါလၢပှၤတအဲၣ်ယွၤ, ဒီးအဝဲန့ၣ် ဒုးအိၣ်ထီၣ်ဝဲဒၣ်တၢ်ကရၢကရိဒီး ဟးစံယိဝဲပှၤလၢ တလိၣ်ပှၤထီၣ်ကၠိဘၣ်, တၢ်ကူၣ်ဘၣ်ကူၣ်သ့တလိၣ်ဘၣ်, လီန့ၣ်တလိၣ်ဘၣ်, တၢ်သိၣ်တၢ်သီတလိၣ်ဘၣ်, အိၣ်မူဖှံဖှံကိးဂၤဒဲး, ကမၤမုၣ်ကမၤခွါဖှံဖှံသ့ကိးဂၤဒဲး, ဒီးအဝဲကိးနံၤဒဲးအတၢ်ဖံးတၢ်မၤန့ၣ် အဝဲန့ၣ်ပှၤကဲအီၤလၢ hard drinker မး, ပှၤလၢအအိၣ်သံဆူၣ်တဂၤ, ပှၤလၢအလူၢ်တၢ်မံၤလၤ, ပှၤလၢအခွဲးညၣ်, ကိးနံၤဒဲးန့ၣ် တၢ်မၤဝဲအံၤမၤဝဲဒၣ်, ဒီးအိၣ်မူဖှံဖှံ တဒ်သိးအနံၤတဂၤဘၣ်, ကိးနံၤဒဲးအတၢ်မၤတဒ်သိးဘၣ်. အဃိသတးန့ၣ် Max Jukes န့ၣ် မ့ၢ်ဝဲဒၣ်ဘၣ်လၢအဖီၣ်တၢ်ဆိၣ်ဂ့ၤနီၣ်ဂံၢ်ခံ, ဒီးအိးထီၣ်တၢ်ဆိၣ်ဂ့ၤနီၣ်ဂံၢ်ခံအဃိသတးန့ၣ် လၢအစၢၤအသွဲၣ်ပူၤန့ၣ် ပှၤထံၣ်န့ၢ်အီၤလၢ ပှၤလၢအမၤသံတၢ်ဖးဒိၣ်အိၣ်ဝဲဒၣ်နွံဂၤ, တၢ်ဘျၣ်အိၣ်ဝဲဒၣ်အဂၤ 60 လၢအစၢၤအသွဲၣ်ပူၤ ပှၤလၢပိာ်မုၣ်တဂ့ၤ, ပိာ်မုၣ်ဆါဟးဂီၤန့ၣ် အိၣ်ဝဲဒၣ် 190, ပှၤလၢအမၤတၢ်ကမၣ် အခီပညီ convict သ့ၣ်တဖၣ်အိၣ်ဝဲဒၣ် 150, သဒေါင်းစား ပှၤလၢဃ့အီၣ်တၢ် 310, ဒီးပှၤလၢအအိၣ်သံဝံၤ အတၢ်အိၣ်မူဟးဂီၤအိၣ်ဝဲဒၣ် 440, ဒီးအစၢၤအသွဲၣ်လၢအိၣ်ဖျဲၣ်ဝံၤသံန့ၣ်အိၣ်ဝဲဒၣ်အဂၤ 300, အအံၤပှၤလူၤအဂ့ၢ်, အဃိသတးတၢ်အိၣ်မူလၢ Max Jukes အိၣ်မူ, တၢ်အိၣ်မူလၢ Jonathan အိၣ်မူတ့ၢ်န့ၣ် ကဲထီၣ်တၢ်ဟ့ၣ်သါလၢအစၢၤအသွဲၣ်သ့ၣ်တဖၣ်န့ၣ်လီၤ. အဃိသတးမုၢ်တနံၤ ပတၢ်အိၣ်မူလၢပအိၣ်မူတ့ၢ် မုၢ်တနံၤပှၤမ့ၢ်ဃုသ့ၣ်ညါပတၢ်အိၣ်မူဒီးပစၢၤပသွဲၣ်အဂ့ၢ်န့ၣ် ပကအဲၣ်ဒိးမၢပှၤထံၣ်ဒ်လဲၣ်. ပကအဲၣ်ဒိးမၢပှၤထံၣ်ပလီၢ်ဂၤ Jonathan Edwards ဧါ, Max Jukes ဧါ. ဘၣ်မနုၤလဲၣ် ပှၤခံဂၤန့ၣ်မ့ၢ်ပၢ်လၢအဖီၣ်တၢ်ဆိၣ်ဂ့ၤနီၣ်ဂံၢ်ခံန့ၣ်လီၤ. The life you live will determine the legacy you leave. တၢ်အိၣ်မူလၢနအိၣ်မူန့ၣ် ကမ့ၢ်တၢ်စံၣ်စိၤတဲစိၤလၢနပာ်တ့ၢ်န့ၣ်လီၤ. ပှၤတနီၤနီၤကတဲဝဲဒၣ် ယဂ့ၤယကျိၤမတၤကစဲဝင်စားတဂၤလဲၣ်. ဘၣ်ဆၣ် ပၢ်တဂၤအဂ့ၤအကျိၤန့ၣ် ပှၤလၢအကအုၣ်သးဆိကတၢၢ်, ပှၤလၢအကတဲဆိကတၢၢ်န့ၣ် ကမ့ၢ်ဝဲဒၣ်အဖိမုၣ် မ့တမ့ၢ်အဖိခွါန့ၣ်လီၤ. ပှၤဂၤမ့ၢ်တအုၣ်နသးလၢနဂ့ၢ်သနာ်က့, ပှၤဂၤအုၣ်သးလၢနဂ့ၢ်တသ့ဘၣ်မလဲၣ်, ပၢ်န့ၣ် နဖိနကစၢ်လီၤ ကအုၣ်သးလၢနဂ့ၢ်လီၤ. ပှၤအဆိကတၢၢ် တလိၣ်ပှၤကူၣ်ဘၣ်ကူၣ်သ့လူၤနဂ့ၢ်ဒံးဘၣ်. အဃိသတးဖိတနီၤနီၤန့ၣ် ဖိမုၣ်ဖိခွါန့ၣ် ကအုၣ်သးအပၢ်အဂ့ၢ်, မုၢ်တနံၤ ကအုၣ်သးအပၢ်အဂ့ၢ်လၢပှၤမဲာ်ညါဒံး, လၢပျဲၢ်စီၣ်ခိၣ်, ပှၤအါဂၤအမဲာ်ညါ, မ့တမ့ၢ်ဘၣ်ဒီး တနီၤနီၤကအုၣ်သးအပၢ်အဂ့ၢ်လၢ အဒူၣ်ဖိထၢဖိအတံၤသကိးသ့ၣ်တဖၣ်အမဲာ်ညါ, အဆွေမျိုးသ့ၣ်တဖၣ်အမဲာ်ညါ, ကတဲဝဲသးပၢ်န့ၣ်ဒ်လဲၣ်. မ့တမ့ၢ်ဘၣ်ဒီးသၢမံၤတမံၤ, ဖဲပှၤအုၣ်ပှၤပၢ်အဂ့ၢ်ဆၢကတီၢ်, ပှၤတဲပှၤပၢ်အဂ့ၢ်ဆၢကတီၢ်အခါန့ၣ်, ဖိမုၣ်ဖိခွါသ့ၣ်တဖၣ်ကသ့ၣ်နီၣ်ထီၣ်က့ၤဝဲဒၣ် အဘၣ်ဂ့ၤ, ဒီးကတဲဘၣ်အဘၣ်ဂ့ၤဆူ အဖိမုၣ်ဖိခွါသ့ၣ်တဖၣ်, အခီပညီအလံၤမုၣ်လံၤခွါသ့ၣ်တဖၣ်လၢအဖုဂ့ၤန့ၣ်လီၤ. အဃိသတးတဘူၣ်နီတခါဘၣ်. အဃိသတးတဘူၣ်နီ, အဃိသတးမုၢ်တနံၤ ပအဲၣ်ဒိးမၢပဖိအုၣ်သးလၢပဂ့ၢ်ပကျိၤဒ်လဲၣ်. မုၢ်တနံၤ ပအဲၣ်ဒိးမၢပဖိတဲဖျါပဂ့ၢ်ပကျိၤလၢ ပလံၤမုၣ်လံၤခွါ ပစၢၤပသွဲၣ်သ့ၣ်တဖၣ် အမံၤညါဒ်လဲၣ်န့ၣ်, အဝဲန့ၣ်မူတံၢ်ဝဲဒၣ်လၢ သန့ၤထီၣ်သးလၢ တၢ်အိၣ်မူလၢပအိၣ်မူဒံး မုၢ်မဆါတနံၤညါအံၤန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်ဝဲကိးဂၤဒဲးတက့ၢ်. ဒီးယကမၤကတၢၢ် ဒီး တၢ်စံၣ်တဲၤတဲလီၤလၢတၢ်စံၣ်တဲၤတဲလီၤခံယုၢ်တယုၢ် တၢ်သးဝံၣ်တယုၢ်အံၤမ့ၢ်ဝဲဒၣ်တၢ်သးဝံၣ်လၢယတၢ်သးဝံၣ်နီၢ်ကစၢ်တၢ်သးဝံၣ်, ဒီးမ့ၢ်စ့ၢ်ကီး title song တခါလၢ တၢ်သ့ၣ်နီၣ်ထီၣ်က့ၤယပၢ်အဂီၢ်န့ၣ်လီၤ. အိၣ်မူဆၢကတီၢ် ဒုးလီၤလၢခဲအံၤ, ကွၢ်ဟံးယစုဒုးနဲၣ်ယၤ, မ့ၢ်ဝဲယပၢ်သးဘိ, မ့ၢ်ပှၤလၢအဲၣ်ယၤဒိၣ် လၢယနီၢ်စံးဒ် မဲာ်တဖၣ်တထံၣ် ဆၢကတီၢ်ဒၣ်လဲာ် ပှၤကဟုကယာ်ဝဲယၤ, ဘၣ်ဒုးစးသးလၢယဂီၢ်, တၢ်ဂိၢ်တၢ်ခုၣ်သၢဆၢကတီၢ် မ့ၢ်ထဲလၢယဂီၢ်, ဒ်ယကမ့ၢ်ဖိလၢ ကပှဲၤဒီးတၢ်ကူၣ်သ့, ပၢ်တၢ်အဲၣ်, ပၢ်နီၣ်ဖံး လၢသိၣ်သီယၤတဖၣ်အံၤန့ၣ်, တစိၤအံၤယစံးဘျုးက့ၤယဲနၤတလၢၤဘၣ်. ပၢ်မဲာ်ညါ, ယမ့ၢ်ဖိသၣ်, ယနီၢ်ဆံးဒံးကတီၢ် ယအဲၣ်ဒိးဟးဖး ဟီၣ်ခိၣ်အံၤလၢဘူၣ်ဘါစၢ်, မ့ၢ်ပှၤလၢအဲၣ်ယၤ. လၢယနီၢ်ဆံးဒံး မဲာ်တဖၣ်တထံၣ် ဆၢကတီၢ်ဒၣ်လဲာ် ပှၤကဟုကယာ်ဝဲယၤ, ပှၤဒုးစးသးလၢယဂီၢ်, တၢ်ဂိၢ်တၢ်ခုၣ်သၢဆၢကတီၢ် မ့ၢ်ထဲလၢယဂီၢ်, ဒ်ယကမ့ၢ်ဖိလၢ ပှဲၤဒီးတၢ်ကူၣ်သ့, ပၢ်တၢ်အဲၣ်, ပၢ်နီၣ်ဖံး လၢသိၣ်သီယၤတဖၣ်အံၤန့ၣ်, တစိၤအံၤယစံးဘျုးက့ၤယဲနၤတလၢၤဘၣ်. ပၢ်မဲာ်ညါ, ယမ့ၢ်ဖိသၣ်, ယနီၢ်ဆံးဒံးကတီၢ် ယအဲၣ်ဒိးဟးဖး ဟီၣ်ခိၣ်အံၤလၢဘူၣ်ဘါစၢ်, မ့ၢ်ပှၤလၢအဲၣ်ယၤ. ပၢ်တၢ်အဲၣ်, ပၢ်နီၣ်ဖံး လၢသိၣ်သီယၤတဖၣ်အံၤန့ၣ်, တၢ်ဘျုး